ဂီၤလၢအဂ့ၤကိးဂၤဒဲးလီၤနီၤ, အဝဲအံၤ 2 လါဘဲ 3 သီ 2024 နီၤ, တၢ်ဂ့ၢ်မိၢ်ပှၢ်ခိၣ်တီဒုအဲၣ်ဒိးတဲက့ၤဒံးလီၤ, ကိးဝဲလၢ ပှၤလၢမ့ၢ်အဲၣ်ဒိးထီဒါယၤဒီးထီဒါလီၤ. တၢ်ပကဲထီၣ်ပှၤကညီတကလုာ်န့ၣ် ပတၢ်လၢပကဘၣ်လဲၤတဃဲၤအီၤ, တၢ်ထဲသိးတုၤသိး, တၢ်ကူၣ်သ့ဒီးတၢ်သ့ၣ်ညါ, တၢ်ကူၣ်သ့ဒီးတၢ်သ့ၣ်ညါန့ၣ် အကဘၣ်လဲၤတဃဲၤလိာ်အသးလီၤ. ပအိၣ်ထဲတၢ်ကူၣ်သ့န့ၣ် ပတၢ်သ့ၣ်ညါမ့ၢ်တအိၣ်ဘၣ်န့ၣ် အဘျုးအဖှိၣ်တအိၣ်ဘၣ်နီၤ. ဒီးပကွၢ်က့ၤ ကွၢ်က့ၤပပှၤကလုာ်ပဖိပလံၤသ့ၣ်တဖၣ်အံၤ, ဒီးမုၢ်မဆါတနံၤဒုးမ့ၢ်တၢ်ကူၣ်သ့တခါဒုး တၢ်ကူၣ်ဘၣ်ကူၣ် တၢ်ကူၣ်သ့တခါဒုး ပကတဲတ့ၢ်မးလဲၤထီၣ်လဲၤထီ လၢပပှၤကလုာ်ပှၤကညီဖိကျါန့ၣ် အိၣ်ဂီၢ်မုၢ်ဂီၢ်ပၤလီၤ. လၢတၢ်သ့ၣ်ညါတခါဃီ တၢ်သ့ၣ်ညါတခါဒုးလီၤတိၢ်ဒံးဖးဒိၣ်နီၤ. မ့ၢ်ဘၣ်ကွၢ်က့ၤဒီး ပဲာ်ထံနီၤဖး တဲဆူတဲဆါခိၣ်နဟါယဲၢ် ကတၢၢ်ကတၢၢ်တသ့နီတဘျီ, ကနၣ်တကဲလၢာ်လၢာ်နီၤ. တခီဒ့တခီပၤ လဲၤကနူၤက့ၤကပၤ တကတၢၢ်ကတၢၢ်လၢၤနီတဘျီလၢၤဘၣ်န့ၣ်နီၤ. ဒီးဒၣ်နကွၢ်သုးခိၣ်ဆံသူၣ်အတၢ်ကတိၤသီၣ်ထီၣ်ကီခဲအံၤန့ၣ်ဒီး သးကပတုာ်ကွံာ်ကီး တၢ်ဖီၣ်လိာ်စုမၤသကိးအီၤ သုးမီၤစိရိၤလၢဘျီလၢ သူၣ်ခုသးခုတနီၤကျါ ဒီးသးခုဒီးအလီၢ်အိၣ် နာ်က့တၢ်မိၢ်လံၤမိၢ်ပှၢ်မ့ၢ်အိၣ်ဖျါထီၣ်လီၤတံၢ်လီၤဆဲးန့ၣ် တဲသ့လီၤ. သုးခိၣ်ဆံသူၣ်အမ့ၢ်တဒုး ဒုၣ်ဒါနီၤ အမ့ၢ်တဒုးပှၤနီတကဖုဘၣ် အမ့ၢ်တအီၣ်လၢနာ်က့ ဒုၣ်ဒါ အလါလဲ အမ့ၢ်တမၤသကိးလၢနာ်က့ တၢ်ဒီးဒုၣ်ဒါန့ၣ် တၢ်န့ၣ်န့ၣ် အဝဲနဘၣ်ဆိကမိၣ်ဒ်လၢအဂ့ၢ်အကျိၤက့ၤနီၤ. အဝဲတၢ်လၢယအဲၣ်ဒိးတဲန့ၣ် ဖုၣ်ကိာ်ဖိဒံးလီၤ. ဒီးပကွၢ်က့ၤလၢခိၣ်နၢ်န့ၣ် ဒီးခိၣ်နၢ်ဒီးတနီၤဒီးတဲဝဲ ခိၣ်နၢ်တနီၤတတဲဘၣ်ဟီလၢပှၤပဲာ်ထံနီၤဖးတၢ်ဖိဃီ ပှၤပဲာ်ထံနီၤဖးဖိ ပှၤမၤတၢ်ကစံၣ်တၢ်ကစီၣ်ကျါန့ၣ်နီၤ ပတၢ်ကူၣ်သ့အိၣ် ပကတဲတ့ၢ်မး ပတၢ်ကူၣ်သ့ ဒ်မ့ၢ်တလၢတပှဲၤနာ်က့န့ၣ် အဝဲ 70 မျးကယၤဒုးအိၣ်လံနီၤ. အဃိန့ၣ်လၢပတၢ်သ့ၣ်ညါတခါဃီ ပကဘၣ်ဃုသ့ၣ်ညါက့ၤတၢ် ပတဲလၢသုးခိၣ်နၢၤဒါဒီးသုးခိၣ်ဘီကၠီၣ်န့ၣ် တဖီၣ်လိာ်အစုမၤသကိးတၢ်တသ့ဘၣ် သုးခိၣ်ဘီကၠီၣ်တတူၢ်လိာ် သုးခိၣ်နၢၤဒါဘၣ် ကၢအံၤကၢဘၣ်နီၤ. အဝဲန့ၣ်ပတဲ အၢတဲသီ ပတဲဆူတဲဆါ ပပာ်ဒ့ၣ်ပာ်ကမၣ် အဝဲ သုးခိၣ်ဘီကၠီၣ်လီၤနီၤ. ဒီးတၢ်သုတသ့ၣ်ညါဘၣ် ဖိမုၣ်ဖိခွါသ့ၣ် လံၤမုၣ်လံၤခွါသ့ၣ်နီၤ. ဒီးတၢ်အိၣ်လၢတၢ်ဒုးတၢ်ယၤဖးမုာ်ဝဲ တၢ်ဘၣ်ဂ့ၢ်ကအိၣ်အဖၢမုၢ်ဝဲ ခိၣ်နၢ်ကဒဲကဒဲန့ၣ် အတထံၣ်လိာ်အသးတသ့လၢကျဲဒ်လဲၣ် အဝဲန့ၣ်လၢ ခိၣ်နၢ်တၢ်ဘံၣ်တၢ်ဘၢ ခိၣ်နၢ်တၢ်ဘံၣ်တၢ်ဘၢအဂီၢ်န့ၣ် ပကဘၣ်ဃုသ့ၣ်ညါဒီးပကဘၣ်ဆိကမိၣ်အီၤက့ၤ ထံၣ်လိာ်အသးတသ့ နကမၤပျၢ်ဖျါလီၤတံၢ်လီၤဆဲး ရှဲရှဲပျီပျီန့ၣ်နီၤ နတဂၤဖိနခံဂၤဖိ ပှၤလၢကၢ်ဃိၣ်ကၢ်ဃၢၤန့ၣ် ပှၤမဲာ်ချံအါဖျၢၣ် ပှၤအိၣ်လၢအကထိကလးကလီကယၤန့ၣ်မ့ၢ် အကထံၣ်နၤဒ်လဲၣ်န့ၣ်နီၤ. တၢ်သ့ၣ်တဖၣ်န့ၣ်ဒီး ပတၢ်ကူၣ်သ့မ့ၢ်အိၣ်ဒီး ပတၢ်သးဆးနာ်က့ကဘၣ်အိၣ်, ပတၢ်ဃုသ့ၣ်ညါန့ၣ်ဒီးကဘၣ်အိၣ်, ပတဲလီၤ နဒ့နတဲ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 ဘျီ ပှၤကနၣ်ကမုာ်ဧါနီၤ. တမ့ၢ်ဘၣ်ကွၢ်ခိၣ်နၢ်ဖးညါဒုး သူၣ်ဂ့ၤသးဝါ တၢ်ပာ်သူၣ်ပာ်သးလၢထံဖိကီၢ်ဖိကမျၢၢ်အဖီခိၣ်ဖးဂ့ၤညါ အဝဲန့ၣ် တၢ်လၢယအဲၣ်ဒိးတဲန့ၣ်နီၤ ဆိကမိၣ်က့ၤအီၤ ဖိမုၣ်ဖိခွါသ့ၣ် ဆိကမိၣ်က့ၤအီၤလီၤတံၢ်လီၤဆဲးနီၤ. နမ့ၢ်တဆိကမိၣ်လီၤတံၢ်လီၤဆဲးဘၣ်န့ၣ် တဲမၤတဲ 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 ဒီးခိၣ်နၢ် နမ့ၢ်ဆိကမိၣ်လၢခိၣ်နၢ်မ့ၢ်တဂ့ၤဘၣ် အသးကဂ့ၤနီတဖုဧါ ကလၢကီၢ်ခိၣ်ဘးအူကၠံန့ၣ် နတၢ်သဘျ့တၢ်ခွဲးတၢ်ယာ်တန့ၢ်နီတဘျီ ခိၣ်နၢ်ကဂ့ၤနီတပှၤနီၤ. ဝဲဒၣ်ပထံၣ်လၢခိၣ်နၢ်ဂ့ၤလီၤ လၢအလီၢ်ဒီး အတနၢၤဒၣ်ဝဲန့ၣ် ကျဲးစၢးလၢအဂ့ၤဒီးဂ့ၤတၢၢ်လီၤ. တၢ်ဒုးတၢ်ယၤအဖၢမုၢ်နီၤ တၢ်နသုးနဒွးကွၢ် နပယီၤန့ၣ်ဒုၣ်ဒါန့ၣ်မ့ၢ် အသုးအနီၣ်ဂံၢ်အိၣ်နီၣ်ဖီအိၣ်ဆံးအါ တၢ်စုတၢ်ဝဲၤအိၣ်ဆံးအါ တၢ်ပီးတၢ်လီအိၣ်ဆံးအါနီၤ အသိၣ်မှံၤလၢအဖံးသကိးမၤသကိးန့ၣ်မ့ၢ် ကလုာ်ဂၤန့ၣ်မ့ၢ်အိၣ်ဆံးအါနီၤ ဝဲပတၢ်န့ၣ်မ့ၢ်အိၣ်ဆံးအါနီၤ နကမၤညီဖရုထုဖရထါန့ၣ်မ့ၢ် နဟံးကန့ၢ်ဖီၣ်ကဝါက့ၤဧါ ပကဘၣ်ဆိကမိၣ်အီၤလီၤတံၢ်လီၤဆဲး တၢ်သ့ၣ်တဖၣ်န့ၣ်နီၤ. မ့ၢ်အိၣ်ဒီးပှၤမ့ၢ်တဲပှၤလၢ ပှၤမီတယူၤ မီတပျၢ်တဟီ ပတူၢ်လိာ်တသ့နီၤ ပတူၢ်တကဲနီၤ. အဃိန့ၣ်ဒီး ယတအဲၣ်ဒိးတဲ တအဲၣ်ဒိးဘှီ နမ့ၢ်လၢပာ်ဒ့ၣ်ပာ်ကမၣ်ပှၤနီတဂၤဘၣ်နီၤ. အလီၤလီၤဆီဆီ ပဝဲလၢပလီၤမုၢ်လီၤဖးလၢပှၤထံပှၤကီၢ်သ့ၣ်တဖၣ်ဒီး မၤသးဒ်သိး ပကတဲလၢဒ်သိးပတၢ်ခွဲးတၢ်ယာ်နီၤ ပတၢ်ခွဲးတၢ်ယာ် တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီဒီး ပဆိကမိၣ်လီၤလၢအဝဲန့ၣ်လၢပဂီၢ်ဒီး တအိၣ်လၢၤဘၣ်မး. ပဘၣ်ကွၢ်က့ၤတၢ်လၢပပှၤကလုာ်ပခိၣ်ပနၢ်အဂီၢ်ဃီ, အဝဲန့ၣ်မ့ၢ်တၢ်လၢအရ့ဒိၣ်ကါဒိၣ်လီၤ. နမ့ၢ်တဲအီၤပၢၢ်ပၢၢ်ဖျါဖျါ ရှဲရှဲပျီပျီလီၤတံၢ်လီၤဆဲးဒုဒီး အဝဲန့ၣ်ဒုးကဲထီၣ်နအိၣ်တလဲထီၣ်နခံလီၤနီၤ. နတၢ်ဘံၣ်တၢ်ဘၢလၢနဂီၢ်တအိၣ်လၢၤဘၣ်. တၢ်ဘံၣ်တၢ်ဘၢလၢခိၣ်နၢ်အဂီၢ်တအိၣ်လၢၤ, တၢ်ဘံၣ်တၢ်ဘၢလၢသုးမုၢ်သံၣ်ဘိပှၤကလုာ်အဂီၢ်တအိၣ်လၢၤဘၣ်နီၤ. တၢ်မ့ၢ်တခါခါဒီး တဲလဲၤလူၤမၤလဲၤလူၤကတၢၢ်ကတၢၢ်ဝဲတသ့လၢၤ နီတဘျီဘျီ အမၤကဒီး တၢ်လံၤမုၣ်နီၢ်ဆၢတိၢ်နီၢ်ဖီလာ်တဂၤနာ်က့ တမိၢ်ဝဲလီၤ. ကွၢ်ကွၢ်တုၤမုၢ်နံၤကၠိခံကတၢၢ်နီၤ, ပှၤလၢအကမဲာ်ဆှးလီၤအသးလၢအတၢ်စံးတၢ်ကတိၤအဃိန့ၣ်မ့ၢ် ကမ့ၢ်မတၤလဲၣ်နီၤ, ကမ့ၢ်ဘၣ်ဖုယၤ, မ့မ့ၢ်ယၤဒီးမ့ၢ်တၢ်ဝံၤလီၤနီၤ, မ့ၢ်ဘျီန့ၣ် ယဲတၢ်လၢယအဲၣ်ဒိးတဲခီန့ၣ်ဒီး ဒ်လီၤမ့ၢ်ဘၣ်မ့ၢ်ဂ့ၤ ကမၣ်မ့ၢ်ဂ့ၤ ပဖိပလံၤပပှၤကလုာ် ခိၣ်ယနၢ်ခဲလၢာ်နီၤ, အဝဲန့ၣ်သု ပကဆိကမိၣ်သကိးန့ၣ်နီၤ, ယမ့ၢ်ကမၣ်ဒီး မ့ၢ်အကမၣ်လီၤ, ယမ့ၢ်ဘၣ်ဒီးမ့ၢ်အဘၣ်လီၤ, နာ်က့ အဘၣ်ခဲလၢာ်ဒီးတဘၣ်ဘၣ်, ယဆိကမိၣ်အကမၣ်ခဲလၢာ်တကမၣ်ဘၣ်. အဝဲန့ၣ်လၢပတၢ်ဘံၣ်တၢ်ဘၢနီၤ, ပပှၤဒီတကလုာ်ညါ တၢ်ဘံၣ်တၢ်ဘၢအဂီၢ် အိၣ်လၢပခိၣ်ပနၢ်ကၠူလီၤ, ပခိၣ်ပနၢ်သ့ၣ်တဖၣ်န့ၣ်ဒီး လၢပၢပြးန့ၣ် ပၢဝဲလၢအမူအဒါတၢ်ဖံးတၢ်မၤလီၤ, လၢဒုးယၤန့ၣ်ဒုးယၤလီၤ, နာ်က့တၢ်လၢအရ့ဒိၣ်ကါဒိၣ်န့ၣ် လၢတၢ်ဘံၣ်တၢ်ဘၢလၢပဒုၣ်ပဒါ သုတထံၣ်န့ၢ်ပတၢ်ဖံးတၢ်မၤ ပတၢ်အိၣ်သး ပတၢ်ခဲလၢာ်ခဲဆ့န့ၣ် အဝဲန့ၣ်ပတၢ်ဘံၣ်တၢ်ဘၢလီၤနီၤ. ပတဲအီၤခဲလၢာ်ခဲဆ့န့ၣ်ဒီး ပတဲအီၤတသ့ဘၣ်န့ၣ် ပကဘၣ်ဆိကမိၣ်တၢ်ဂ့ၢ်အဝဲန့ၣ်မး. တၢ်ဘျုးကိးဂၤဒဲးလီၤနီၤ, တဲပှဲၤလီၤ.